အံၤန့ၣ် လၢ microphone တခါမနီၤ, တၢ်လၢ microphone တခါအံၤန့ၣ် ပဘၣ်သူအကျိၤအကျဲဒ်လဲၣ်, ဒီး ကိးဒံနီၢ်ဂၤဒဲးဂီၤနံၤဟါလၢအဂ့ၤနီၤ, တနံၤညါအံၤ ပဟဲထံၣ်လိာ်သးလၢ YouTube channel သီတဘျီလံ, ဒီးယလီၤမၢ်တတီၤဒီး အကဲဝဲဒံးအဂၤမ့ၢ်နီၤ, တမ့ၢ်ဒံးအဂၤဘၣ်, ကဲဝဲဒၣ်လၢယ camera ဟးဂီၤမ့ၢ်နီၤ, ယ camera ဟးဂီၤဒီးယမၢလီၤတၢ်လၢ Lazada န့ၣ် ဟဲတတုၤဒံးဘၣ်အဃိသတးန့ၣ်ဒီး ယလီၤမၢ်တတီၤ, အဃိသတးန့ၣ် စးထီၣ်မုၢ်နံၤဆူညါဒီး ပက update တၢ်ဂီၤမူအါထီၣ်အါထီၣ်မ့ၢ်နီၤ, အဃိသတးန့ၣ် ဟ့ၣ်ဂံၢ်ဟ့ၣ်ဘါပှၤ ဒီးတိစၢၤမၤစၢၤဘၣ်က့နီၤ, အဃိသတးန့ၣ် ခဲအံၤန့ၣ် ယကဟဲဒုးနဲၣ်ဒီပုၢ်ဝဲၢ်ဘၣ်ဃးဒီးတၢ်လၢယမၢလၢ Lazada န့ၣ် အမ့ၢ်တၢ်မနုၤလဲၣ်န့ၣ် အကဲဝဲဒၣ်လၢ ယကဒုးနဲၣ်ခဲအံၤမ့ၢ်နီၤ, အကဲဝဲတၢ်တခါအံၤမ့ၢ်နီၤ, တၢ်တခါအံၤန့ၣ် အကဲဝဲဒၣ်လၢ microphone တခါမ့ၢ်နီၤ, တၢ်လၢ microphone တခါအံၤန့ၣ် ပဘၣ်သူအကျိၤအကျဲဒ်လဲၣ်, ဒီး အကြၢးပှ့ၤ ပတကြၢးပှ့ၤ ဒီးအပှ့ၤထဲလဲၣ် အပှ့ၤဘၣ်အပှ့ၤတဘၣ်နီၤ, ပကဟဲဒုးနဲၣ် ဒီပုၢ်ဝဲၢ်မိၢ်ပၢ်ကိးဒံနီၢ်ဂၤဒဲးနီၤ, အခဲအံၤပကပၢကွၢ်အပူၤနီၤ, ပကအိးထီၣ်ကွၢ်အပူၤ Okay နီၤ, သုကထံၣ်ဝဲအအိၣ်ဒၣ်ဒ်အံၤနီၤ, အအိၣ်ဒၣ်ဒ်အံၤ အအိၣ်ဝဲဒၣ်ဒီး မိၢ်ပှၢ်တဖျၢၣ် အံၤခဲဒီးအ microphone နီၤ, အကဲဝဲဒၣ်လၢ microphone တခါဒီးအဒၢဖိတဖျၢၣ်နီၤ, အဃိသတးပကလဲၤကွၢ်တခါတခါနီၤ. Okay နီၤ, တၢ်တဖျၢၣ်အံၤန့ၣ် တၢ်တဖျၢၣ်အံၤန့ၣ် အကဲဝဲဒၣ်လၢ ပကတဲလၢအန့ၣ် အမိၢ်ပှၢ်ဒၢနီၤ, လၢပက record ဝဲဒၣ်ပကလုၢ်, တၢ်ကလုၢ်, ဒီးပကဘၣ်သူအကျိၤအကျဲဒ်လဲၣ်န့ၣ် ပကလဲၤခဲမုၢ်ကီးနီၤ. အခံခါတခါန့ၣ် အကဲဝဲဒၣ်အ microphone နီၤ, အဖိသ့ၣ်တဖၣ် န့ၢ်ဝဲဒၣ်ခံဖျၢၣ်နီၤ. အန့ၢ်ဝဲဒၣ်ခံဖျၢၣ်န့ၣ် အကဲဝဲဒၣ်လၢနက မ့ၢ်တဲတၢ်တဘျီဘျီလၢန့ၣ် ဝဲနက Bluetooth ဒီးတၢ်မူကီးတဖျၢၣ်အံၤနီၤ, အကဲနဘၣ် Bluetooth ဒီးတဖျၢၣ်အံၤနီၤ, နကဘၣ် Bluetooth ဒီးတဖျၢၣ်အံၤ, အဘျီန့ၣ် ဖဲနတဲတၢ်ဆၢကတီၢ်န့ၣ် နတံာ်ဃာ်ဖဲနဆ့ကၤလိာ်ကါအံၤ. Okay နီၤ, နတံာ်ဃာ်ဆ့ကၤလိာ်ကါအံၤန့ၣ် နတဲတၢ်သ့မ့ၢ်နီၤ, နတဲတၢ် နလဲၤဖဲလဲၣ်ဘျီနကစ့, ဒီး မ့မ့ၢ်အံၤတခါအံၤန့ၣ် အကဲဝဲဒၣ်အတၢ်မနုၤလဲၣ်န့ၣ် ကွၢ်ကွၢ်နီၤ, အန့ၢ်ဝဲဒၣ်ထံဆါဘဲး, ပှၤသွံၣ်တၢ်ဂံၢ်ခံဘိ ဒ်သိးသိးလီၤနီၤ, ဘၣ်ဆၣ်နာ်က့ခံဘိ, ဒီးအန့ၢ်ဝဲဒၣ်ဒီး အ earphone တဘိ, အ earphone တဘိ, အ earphone န့ၣ် ခီပညီဝဲဒၣ်လၢ နဒိတၢ်ဂီၤမူန့ၣ် နဒိတၢ်ဂီၤမူန့ၣ် အသီၣ်ဂ့ၤယၤတဂ့ၤယၤန့ၣ် နကနၣ်ထွဲခံနီၤ, နကနၣ်ထွဲခံ, နကနၣ်ထွဲခံအဃိသတးန့ၣ် အဝဲဟ့ၣ်နၤလၢ earphone တဘိ, အဃိသတးန့ၣ်နီၤ အကဲဝဲဒၣ် wireless microphone တခါအံၤန့ၣ် ပဘၣ်သူအကျိၤအကျဲဒ်လဲၣ်န့ၣ် ယကတဲအါထီၣ်ဒီးဖဲအံၤနီၤ, ခွ့နီၤ အကဲဒၣ်နမ့ၢ်သူအကျိၤအကျဲဒ်လဲၣ်န့ၣ် နကဘၣ် open နီၤ, သုတယၤနီၤ ဖဲန့ၣ် open နီၤ, အိးထီၣ်ဖဲတၢ်လိၣ်အံၤနီၤ, အိးထီၣ်ဖဲတၢ်လိၣ်အံၤ တူၢ်လီၤဃဲ, တူၢ်လီၤဆီတံၢ်အီၤတကၠိၢ်နီၤ. Okay အမူဟဲလံနီၤန့ၣ် အမူဟဲလၢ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 နီၤ, ကဲအမူဟဲလံ, ဝံၤဘျီန့ၣ် နက ကပၢၤဒီးအံၤတဖျၢၣ်, အံၤဖျၢၣ်န့ၣ် အအိၣ်ဖဲက့လီၤနီၤ, အိၣ်ဖဲတၢ်ခံပူၤန့ၣ် နကပၢၤဒီးသီတံၢ်ဒီး နကပၢၤအီၤ. Okay န့ၣ် အမူဟဲလံနီၤ, အမူဟဲလၢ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 နီၤ. Okay တုၤလၢမူမ့ၢ်ဟဲလီၤန့ၣ် ပှၤခံဂၤအံၤန့ၣ် အကဲဝဲဒၣ် connection လိာ်သးလံနီၤ, အကဲဝဲဒၣ် ပတဲလၢအ join လိာ်သးလံမ့ၢ်နီၤ, နတဲဒၣ်သ့လံ. ဘၣ်ဆၣ်သနာ်က့န့ၣ် ပကဘၣ်သူအကျိၤအကျဲဒ်လဲၣ်န့ၣ် ယကဒုးနဲၣ်ခဲအံၤနီၤ, အကဲဝဲဒၣ် အအိၣ်ဝဲဒၣ်ခံပတီၢ်နီၤ. တၢ်လၢ phone န့ၣ် နမ့ၢ်ပှ့ၤ phone န့ၣ် အအိၣ်ဝဲဒၣ်လၢပှၤကိးလၢ Type C နီၤ, ဒီး အကဲဝဲဒၣ် microphone ခံခါနီၤ. မ့မ့ၢ်လၢ microphone ယိယိန့ၣ် အကဲဝဲဒၣ် ဒ်သိး phone တကျါအံၤနီၤ. အကဲ phone တကျါအံၤ အကဲဝဲဒၣ်အံၤအခံပူၤခါအံၤနီၤ, အခံပူၤန့ၣ် အကဲဝဲဒၣ်လၢ အန့ၣ်ခီပကိးလၢ အကဲဝဲဒၣ် micro ယိယိလီၤမ့ၢ်နီၤ. တၢ်လၢ micro ယိယိန့ၣ် ပသူန့ၢ်ဒၣ်ထဲလီၤ တၢ်တကျါအံၤလီၤ, အသူန့ၢ်ဒၣ် earphone တကျါလီၤနီၤ. အကဲဝဲဒၣ် ဟုဖးတဘျုးဒီး ပဘၣ်ဆှီနုာ်အီၤဖဲအံၤ, ပဘၣ်ဆှီနုာ်အီၤဖဲန့ၣ် အကန့ၢ်ဖဲလီၤ. မ့မ့ၢ်လၢ အဝဲ မ့မ့ၢ် Type C အဝဲတကျါအံၤန့ၣ် အက့ၢ်စိမး အကဲလၢ Type C နီၤ. မ့မ့ၢ် Type C န့ၣ် ပဘၣ်ဆှီနုာ်ဖဲအံၤနီၤ. ဘၣ်ဆၣ်နာ်က့ ပဆှီနုာ်တန့ၢ်ဘၣ်. ပဆှီနုာ်တန့ၢ်ဘၣ်အဃိသတးန့ၣ် နမ့ၢ်ပှ့ၤတၢ်တခါအံၤန့ၣ် အဟ့ၣ်နၤဒီးအံၤခါတဘိ, အဟ့ၣ်နၤဒီးအဝဲဒၣ် ဒီပုၢ်ဝဲၢ်တနီၤကျါလၢအပှ့ၤ phone မ့ၢ်နီၤ, အ Type C အပှ့ၤလၢ Type C တန့ၢ်ဘၣ်ကျါန့ၣ် နဘၣ်သူဃုာ်ဒီးတၢ်တဘိအံၤနီၤ. နဘၣ်သူဃုာ်တၢ်တဘိအံၤ နကဘၣ်တူၢ်လီၤဝဲဖဲအံၤ. Okay အကဲဝဲဒၣ်ဖဲ earphone အလီၢ်နီၤ, ကျီ earphone လီၤထဲ earphone လီၤဝံၤလီၤန့ၣ် တၢ်ခိၣ်မီၢ်တဖျၢၣ်အံၤနီၤ, တၢ်ခိၣ်မီၢ်တဖျၢၣ်အံၤ နကဘၣ်ဆီၣ်နုာ်ဒီးဖဲအံၤဒီးထံၣ်ဒီး နကဘၣ်ဆီၣ်နုာ်ဖဲအံၤ ကျဲ. Okay ဝံၤလံနီၤ. တုၤလၢဝံၤလီၤန့ၣ် ပှၤတဂၤအံၤနီၤ, တၢ်တဖျၢၣ်အံၤမ့ၢ်ဂ့ၤ တၢ်တဖျၢၣ်အံၤမ့ၢ်ဂ့ၤ န connection တၢ်တဖျၢၣ်အံၤဝံၤလံ, နသူတၢ်တဖျၢၣ်ဝံၤလီၤန့ၣ် နတဲတၢ်သ့လံ. နတဲတၢ်သ့လံအဃိသတးန့ၣ် အသီၣ်ဆးတဆး အသီၣ်ဂ့ၤယၤတဂ့ၤယၤန့ၣ် နဘၣ်ကနၣ်ဖဲအံၤ, နကနၣ်ဖဲအံၤ ဝံၤဘျီန့ၣ် နကဘၣ် သူအီၤဖဲတၢ်တဆူအံၤ, ဆီၣ်နုာ်ဖဲတၢ်တဆူအံၤ. အကဲ connect စသးဒံး, အ connect စသးဒံးအံၤန့ၣ် နတဲဒၣ်သီၣ်ဒိၣ်ဧါ သီၣ်ဆံးဧါန့ၣ် နကနၢ်ဟူဒၣ်က့ၤလံ, နကနၢ်ဟူဒၣ်က့ၤလံ ဘျီန့ၣ် အဝဲတၢ်ဖျၢၣ်အံၤန့ၣ် hello hello အဃိသတးန့ၣ် အကဲဝဲဒၣ် အသီၣ်ဒိၣ်သီၣ်ဆံးန့ၣ် နကစၢ်ကနၢ်ဟူထွဲက့ၤမးနီၤ. အဃိသတး ဖဲတဘျီလၢ်လၢ်လၢ နမ့ၢ်ဒိတၢ်ဂီၤမူမ့ၢ်ဂ့ၤ, နမ့ၢ် interview ပှၤတဂၤဂၤမ့ၢ်ဂ့ၤန့ၣ် ပှၤတဂၤန့ၣ်တဲဒၣ်သီၣ်ဒိၣ်ဧါသီၣ်ဆံးဧါန့ၣ် နကစၢ်နကသ့ၣ်ညါထွဲက့ၤမးနီၤ. အဃိသတးန့ၣ် အဝဲ အတၢ် အကျိၤအကျဲဒ်အံၤမးနီၤ, လၢပတဲလၢ phone လၢ text မ့ၢ်တပာ်ဘၣ်ကျါန့ၣ်, မ့မ့ၢ်လၢ text မ့ၢ်ပာ်ကျါန့ၣ် ပတလိၣ်သူတၢ်တဘိအံၤဘၣ်. Okay ပကကွၢ်လၢ text ပကထုးကွံာ်တၢ်တခါအံၤ, ပကထုးတၢ်တခါမ့ၢ်ဘျီန့ၣ် ကဲဝဲဒၣ်မ့မ့ၢ် text န့ၣ် အကကဲထိလၢစးလံသရူးလီၤ. အကဲ phone လံတကျါ, phone လံတကျါန့ၣ် မ့မ့ၢ် phone လံတကျါန့ၣ် original နထၢန့ၢ်ဖဲန့ၣ်လီၤ. နထၢန့ၢ်ဖဲလီၤန့ၣ် နတဲဒၣ်သီၣ်, နတဲဒၣ်သီၣ်တသီၣ်န့ၣ် နကနၢ်ဟူထွဲခံဖဲအံၤ, အဃိသတးန့ၣ်နီၤ, အကဲဒၣ် text နီၤ, ပတလိၣ်သူလၢၤဝဲဒၣ် အတဘိဘၣ်, earphone Bluetooth တဘိလၢၤဘၣ်, ပတဘိသူလၢတဘိလၢၤဘၣ်. အဃိသတးန့ၣ် ပသူလၢ text န့ၣ်န့ၢ်တဘျီဃီလီၤ. အဃိသတးန့ၣ်နီၤ, အကဲဝဲတၢ်ခံခါအံၤန့ၣ် တၢ်တခါအံၤန့ၣ် နမ့ၢ်ပှ့ၤအီၤန့ၣ် တကမၣ်ဘၣ်. ဘၣ်မနုၤအဃိလဲၣ် နသူန့ၢ်ထိလၢစးခံရူၢ်မးနီၤ. နာ်က့တၢ်လၢထိလၢစးန့ၣ် ပတဲလၢ text တကျါအံၤန့ၣ် ဆိမးအပှ့ၤကဒိၣ်တကဲး, ဟးဖးခုပာ် လၢကီး 5 မၢသုဘျဲၣ် 4 မၢ, 4 မၢသု 5 မၢလီၤနီၤ. မ့မ့ၢ်လၢထိလၢစးလၢပတဲလၢ မ့မ့ၢ်တၢ်ကျါအံၤန့ၣ် 2 မၢ, 1 မၢ, 3 မၢလၢကယိၤမးနီၤ အိၣ်ခဲလၢာ်လီၤ. ဘၣ်ဆၣ်နာ်က့န့ၣ် ပကသူလၢ text နီၤ. အဃိသတးန့ၣ် သုကကွၢ်ဘၣ်နီၤ text အိၣ်တအိၣ်န့ၣ် အကဲဝဲပဟ့ၣ်န့ၢ်လၢအဒၢးမးနီၤ, text န့ၣ် အခံပူၤလဲၤတကဲးနီၤ, အခံပူၤကျါအံၤ ပလဲၤတကဲး. အဃိသတးန့ၣ် ပတလိၣ်သူလၢၤလၢဝဲဒၣ် Bluetooth earphone တဘိလၢၤဘၣ်, ပတလိၣ်သူတၢ်ဘိလၢၤဘၣ်. အဃိသတးန့ၣ် ပသူဘျီဃီလၢ text န့ၣ်လီၤ. Okay နီၤ. ဒီး အဝဲဒၣ်န့ၣ် အတၢ်ဂ့ၤဒ်လဲၣ် တဂ့ၤဒ်လဲၣ်န့ၣ် ပကဒုးနဲၣ်, ပကဒုးနဲၣ်စံးတၢ်ဟီန့ၣ် ပကထဲဝဲဖဲအံၤ, ပကထဲဝဲဖဲလီၤန့ၣ် ပှၤတဂၤအံၤန့ၣ် အမၤတၢ်န့ၣ် န့ၢ်ဝဲဒၣ်လၢ ပကတဲယလဲၣ် 20 မ့ၣ်နီၤ, ခီပညီ အဘူးအယံၤန့ၣ် အပျၢ် 10 ဝးဝးမးနီၤ, အပျၢ် 10 ဝးဝးန့ၣ် အန့ၣ်, အပျၢ် 10 ဝးဝးန့ၣ် နတဲဒၣ်န့ၣ် အသီၣ်ဆဲးဆဲးဖိလီၤနီၤ. ဒီးဝံၤလီၤန့ၣ် ဖဲနခါ ဖဲနနီၣ်ဘၣ်တၢ်စကဲးနီၤ, နနီၣ်လၢခရၢၣ်န့ၣ် နတဲစ့ၢ်ကီးတၢ်နာ်က့ တဘၣ်နီတမံၤဘၣ်, နဒိတၢ်ဂီၤမူနတဲစ့ၢ်ကီး free လီၤနီၤ. ဝံၤဘျီန့ၣ် ကလံၤန့ၣ်တဟဲနုာ်ဘၣ်မးနီၤ. ဒီးအသီၣ်တခါန့ၣ် အကဲဝဲဒၣ်လၢ ဖဲနနီၣ်ကါအဆၢကတီၢ်နီၤ, ဖဲနခါလိဖးဒိၣ်အဆၢကတီၢ်န့ၣ် နပၢနုာ်အီၤလၢ နဆ့ကၤကဲအံၤမး, နပၢနုာ်ကဲအံၤ နပံးကစိာ်နီၤ, နပံးဝဲဒၣ်ကါအမါ, ဝံၤဘျီန့ၣ် ပှၤဒိတၢ်ဂီၤမူတဂၤန့ၣ် အိၣ်ဝဲဒၣ်လၢတၢ်ချၢနီၤ, အိၣ်ဝဲဒၣ်လၢတၢ်ချၢလၢကါ လၢတၢ်ချၢဃံမးနီၤ, လၢတၢ်ချၢဃံတအိၣ်လၢကါပူၤဒ်သိးနၤဘၣ်, အိၣ်တၢ်ချၢဃံဘၣ်ဆၣ်နာ်က့န့ၣ် အ connect လီၤသးန့ၣ် easy လီၤ တဘၣ်နီတမံၤဘၣ်နီၤ. အဃိသတးန့ၣ်နီၤ အကဲဝဲဒၣ် နမ့ၢ် interview တၢ်မ့ၢ်ဂ့ၤ နမ့ၢ်ဒိတၢ်ဂီၤမူမ့ၢ်ဂ့ၤန့ၣ် ခီပညီနလဲၤယံၤလဲၤဘူးန့ၣ်န့ၣ်မးနီၤ. မ့မ့ၢ်လၢနမ့ၢ်ဒိလၢပတဲလၢ phone ယါနီၤ, phone ယိယိန့ၣ် နမ့ၢ်ဒိအီၤန့ၣ် နလဲၤယံၤလဲၤဘူးန့ၣ် အတပီယံၤဘၣ်နီၤ, အန့ၢ်ဒၣ်ထဲလီၤ တဘူးတယံၤမးနီၤ, လွံၢ်ပျၢ် သၢပျၢ် ခံပျၢ်န့ၣ်လီၤ. မ့မ့ၢ်လၢအံၤခါန့ၣ် နလဲၤအပျၢ်ဒီဆံနာ်က့န့ၣ် တဘၣ်နီတမံၤဘၣ်နီၤ. အဃိသတးန့ၣ်နီၤ တနံၤညါယဟဲဒုးနဲၣ်ဘၣ်ဃးဒီးဒီပုၢ်ဝဲၢ် ဘၣ်ဃးဒီး wireless microphone တခါအံၤနီၤ, အကဲဝဲဒၣ်လၢနဘၣ်စၢ်န့ၢ်အီၤဖဲလဲၣ် နဘၣ်မၢလီၤန့ၢ်အီၤဖဲလဲၣ်န့ၣ် အကဲဝဲဒၣ်လၢ အကစၢ် အ company အိၣ်ဒၣ်ဝဲက့နီၤ, အ ဘရိစး အိၣ်ဒၣ်ဝဲ, အ ဘရိစး န့ၣ် အကဲဝဲဒၣ်အံၤ, အ ဘရိစး ဖဲန့ၣ် နကွဲးလီၤ ဘရိစး ဖဲန့ၣ် အဟဲပၢၢ်လီၤလီၤ. ဒီး အသီတခါန့ၣ် နမၢလီၤလၢ Lazada ဟဲပၢၢ်လီၤစ့ၢ်ကီးလီၤ. ကွၢ်လၢနမၢလီၤ ဘၣ်ဆၣ်နာ်က့န့ၣ် ပကတဲလၢတၢ်ခါအံၤန့ၣ် တမ့ၢ်အိၣ်တရူၢ်တကးဘၣ်နီၤ, အိၣ်တဘျုးရူၢ်နီၤ, အိၣ်တဘျုးမံၤ, အိၣ်တဘျုးမံၤန့ၣ် ကဲဝဲဒၣ်လၢနဘၣ်မၤအီၤအကျိၤအကျဲဒ်လဲၣ်ဟီန့ၣ်န့ၣ် အဟ့ၣ်နၤဒီးအလံာ်တဘ့ၣ်က့နီၤ, ဘၣ်ဆၣ်လံာ်တဘ့ၣ်န့ၣ် ယတဒုးနဲၣ်ဖျါလၢၤဘၣ်. အဃိသတးန့ၣ်နီၤ ဒီပုၢ်ဝဲၢ်ကိးနီၢ်ဂၤဒဲးနီၤ, မ့မ့ၢ်လၢအပှ့ၤအကလံၤန့ၣ် ပတဲလၢ အရခါနီၤ, ရခါဒီး တမ့ၢ်လၢယလံၣ်အီၣ်လီအီၣ် ယကးကိးဘၣ်နီၤ, 1 မၢ 5 ပီၢ်, 1 မၢ 5 ပီၢ်, ဒီး 1 မၢ 5 ပီၢ်န့ၣ် သုမ့ၢ်ဟံးထံန့ၢ်တၢ်တဖျၢၣ်အံၤဒီး တၢ်တဖျၢၣ်အံၤခံခါန့ၣ် 1 မၢ, သုမ့ၢ်ဟံးအါထီၣ်ဒီးတၢ်ဟးသီတဖျၢၣ်န့ၣ် ကဲဝဲဒၣ် 1 မၢ 5 ပီၢ်, အဃိသတးန့ၣ် ကဲဝဲဒၣ်လၢ ခဲလၢာ်ခဲဆ့န့ၣ် 1 မၢ 5 ပီၢ်နီၤ, ဘၣ်ဆၣ်နာ်က့နမ့ၢ်ဟံးအီၤန့ၣ် အဂ့ၤကတၢၢ်လၢဟံးအီၤခံဖျၢၣ်ဘျီဃီ, ခံဖျၢၣ်ဘျီဃီ, ဘၣ်မနုၤဃိလဲၣ် နတဘျီခီန့ၣ် နကစၢ်ကတဲတၢ်, တဘျီခီန့ၣ် ပှၤကတဲတၢ်, အဃိသတးန့ၣ် နကၠီၤဝ့ကၠီၤဝီၤတမုာ်ဘၣ်မးနီၤ, နကစၢ်မ့ၢ်တဲဒီး နဆဲးနတံၢ်ခါဖဲနဆ့ကၤလိၤ, ပှၤကန့ၣ်မ့ၢ်တဲဒီး ပှၤတံၢ်ခါဆ့ကၤလိၤ ခီပညီ န interview လိာ်သးမးနီၤ, န interview သးနတဲတကံၢ်တဲသကိးဒၣ်ဒီး ပှၤကညီလၢဂၤ easy မးနီၤ, အဃိသတးန့ၣ် အတၢ်ဂ့ၤတဂ့ၤ ဟဲဒုးနဲၣ် ဒီပုၢ်ဝဲၢ်လၢမ့ၢ်ဘၣ်သးပှ့ၤမ့ၢ်နီၤ, တခါန့ၣ် အညီလၢန interview တၢ်မ့ၢ်ဂ့ၤ, နဒိတၢ်ဂီၤမူမ့ၢ်ဂ့ၤ, အဝဲဒီး နဟး ထီမညီ ပတဲယလဲၣ် နဟးထီၣ်ဟးလီၤလၢကျဲမုၢ်ကျဲဘိ နဒိတၢ်ဂီၤမူ နက့ၤနတဲတၢ်မ့ၢ်ဂ့ၤ ကလံၤန့ၣ်တဘၣ်နီတမံၤဘၣ်မ့ၢ်နီၤ, easy လီၤမ့ၢ်နီၤ. အဃိသတးန့ၣ်နီၤ ဒီပုၢ်ဝဲၢ်မ့ၢ်ဘၣ်သးပှ့ၤန့ၣ်နီၤ နနုာ်လီၤဖဲအံၤ နနုာ်လီၤပှ့ၤစ့နီၤ. အဃိသတးန့ၣ် ပဟ့ၣ်ဂံၢ်ဟ့ၣ်ဘါ ဘၣ်မနုၤဃိလဲၣ် တၢ်ခါအံၤန့ၣ် ထံၣ်လၢယိၤနီၤ, အကဲဝဲဒၣ်လၢယိၤခိးစနါဝဲတဘၣ်မးနီၤ, လၢယိၤန့ၣ်ခိးစနါဝဲ ဘၣ်မနုၤဟဲပၢၢ်ထီၣ်သီမ့ၢ်နီၤ. တၢ်ခဲလၢာ်ခဲဆ့န့ၣ် မ့ၢ်ဒၣ်တရူးတၢ်မၤလီၤနီၤ, အကဲတရူးနီၤ တၢ်ခါအံၤ အကဲဝဲဒၣ်လၢအဂ့ၤ ဝံၤဘျီန့ၣ် အပှ့ၤစ့ၢ်ကီးနက့န့ၣ်ဘၣ်, ဒီးအပှ့ၤန့ၣ် အါမံၤအါခါမ့ၢ်နီၤ, ဘၣ်ဆၣ်နက့လၢအဂၤဂၤန့ၣ် မ့မ့ၢ်လၢအဂၤန့ၣ် company လၢအဂၤန့ၣ် ယအဲၣ်ဒိး ဒ်န့ၣ် တအဲၣ်ဒိးတဲဘၣ်တဃာ် ဒီပုၢ်ဝဲၢ် company လၢအဂၤန့ၣ် အဆါဝဲန့ၣ်အပှ့ၤဘၣ်, ခွံပီၢ်အိၣ် ဃိးပီၢ်အိၣ်ဘျဲၣ် ဘၣ်ဆၣ်နာ်က့န့ၣ်လၢ အတၢ်တဘိအံၤတပာ်ဘၣ် အတၢ်တဘိတပာ်ဘၣ်န့ၣ် အကဲ အမံဘၣ်ဟးလၢအကဲအ problem, အတၢ်ဂ့ၢ်ကီအိၣ်တၢ်မနုၤလဲၣ်န့ၣ်, တၢ်ဂ့ၢ်ကီအိၣ်လၢဒီပုၢ်ဝဲၢ်တနီၤကျါလၢအသူဝဲဒၣ် phone သ့ၣ်တဖၣ်အံၤအဂီၢ်, အသူဝဲဒၣ် phone လၢ tax တအိၣ်ဘၣ်, ဘျီအဃိန့ၣ် နကဘၣ်သူလၢတၢ်တဘိအံၤ, နကဘၣ်သူတၢ်ဘိအံၤ, အဃိသတးန့ၣ် တၢ်ဘိအံၤတပာ်ဘၣ်, တၢ်ဘိအံၤမ့ၢ်တပာ်ဘၣ်န့ၣ် နသူတန့ၢ်ဘၣ်တၢ်ခါအံၤ, နသူဝဲဒၣ်ဖျဲၣ်တန့ၢ်ဘၣ်, နသူတန့ၢ်ဘၣ်အဃိသတးန့ၣ် အမံဘၣ်ဟးဒံး, အတၢ်ဂ့ၢ်ကီအိၣ်တကဲး, မ့မ့ၢ်လၢဒီပုၢ်ဝဲၢ်လၢအပှ့ၤ အ phone မ့ၢ်အိၣ်လၢ tax ဖးညါဒီး ธรรมดา မ့ၢ်နီၤ, နပှ့ၤနသူန့ၢ်လီၤ. ဘၣ်ဆၣ်နာ်က့ဒၣ်လၢဒ်သိးပတဲမ့ၢ်ကီး tax ဒီး phone လၢ tax န့ၣ် အပှ့ၤဒိၣ်တကဲး 40000 50000 တုၤန့ၣ်ပီလီၤ. ဘၣ်ဆၣ်နာ်က့လၢဒီပုၢ်ဝဲၢ်ပတဲလၢမုၢ်ဆ့ၣ်မုၢ်ဂီၤအဂီၢ်မ့ၢ်နီၤ, လၢတနီၤကျါပထံၣ်ဘၣ်လၢအဲၣ်ဒိးဂဲၤ YouTube မ့ၢ်ဂ့ၤ အဲၣ်ဒိး ဒိလိာ်ကွဲဒီးတၢ်မ့ၢ်ဂ့ၤ အဲၣ်ဒိးသးဝံၣ်တၢ်မ့ၢ်ဂ့ၤန့ၣ်, အဃိသတးန့ၣ် မ့ၢ်ပှ့ၤန့ၣ်ပှ့ၤလံတကျါအံၤန့ၣ် အကဲဝဲအပှ့ၤဒီး 10000 50000 န့ၣ် ဘၣ်လိာ်သးကဲနီၤ, နမၢလီၤန့ၣ် နဟ့ၣ်လီၤန့ၣ် အဝဲ မ့မ့ၢ်ပှၤဒီပုၢ်ဝဲၢ်လၢယိၤကီၢ်မ့ၢ်နီၤ နဟ့ၣ်လီၤနဘၣ်လၢထံၣ်ဝဲဒၣ် ဟီစနိ ဟံၣ်နီၣ်ဂံၢ်မတၤခဲလၢာ်ခဲဆ့မ့ၢ်ဘၣ်န့ၣ် ဆှၢနၤတုၤနဒၢးခီၣ်ထံးလီၤနီၤ. အဃိသတးန့ၣ် ဒီပုၢ်ဝဲၢ်လၢမ့ၢ်အဲၣ်ဒိးမၢလီၤန့ၣ် ဘိမ့ၢ်ဂ့ၤနီၤ, အဃိသတးန့ၣ် ယကဒုးနဲၣ်သုဒီပုၢ်ဝဲၢ်ပှဲၤပှဲၤအံၤနီၤ အဝဲဒၣ် နၢ်ပၢၢ်ရှဲလီၤနီၤ. ဘၣ်မနုၤဃိလဲၣ်န့ၣ် ပထံၣ်ဘၣ်ဒ်သိးပတဲမ့ၢ်ကီးလၢယိၤန့ၣ် ခိးစနါဝဲက့ၤ လၢပယီၤန့ၣ် ယထံၣ်ယဒုးလီၤကွၢ်လၢ YouTube န့ၣ် တဲဝဲက့ၤနီၤ ဘၣ်ဃးတၢ်ဂ့ၢ်တၢ်ကျိၤဖးညါ, ဘၣ်ဆၣ်နာ်က့လၢပှၤကညီကျိာ်န့ၣ် ယတထံၣ်လၢပှၤအါထံၣ်ဘၣ်, ပှၤကညီတဲကျၢၤဒံးဘၣ်အဃိသတးန့ၣ် ပတဲကျၢၤလၢ ပှၤကညီဖိနီၤ အိၣ်ဝဲဒၣ်ပှၤကညီဖိနၤယၤယိယိဖိနီၤ လၢပကနၢ်ပၢၢ်လိာ်သးပကစၢ်ကျိာ်အဃိသတးန့ၣ် okay အိၣ်မုာ်ဆိးပၢၤဂီၢ်န့ၣ် ဟါလၢအဂ့ၤကိးဒံနီၢ်ဂၤဒဲး.